ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါတထီဘၣ်နီၤ. အဝဲဒၣ်တၢ်ကစီၣ်တခါန့ၣ် ယလဲၤထံၣ်န့ၢ်ဝဲဒၣ်လၢ Nati in Myanmar အဝဲဒၣ်ကဲဝဲယိၤမုၣ်တဂၤနီၤ လၢအိၣ်လၢကီၢ်ပယီၤပူၤ, ဒီးအဝဲဒၣ်မ့ၢ်ပှၤတဂၤလၢ ပကတဲတ့ၢ်မးလၢအအိၣ်ဒီးတၢ်သးစဲနီၤ, ပယီၤတဲဝဲဒၣ်လၢ စိတ်ဝင်စား ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤတၢ်အိၣ်သးသ့ၣ်တဖၣ် ဖဲမကၢၢ်နီၤ အပူၤကွံာ် 24 ပနံးလီၤနီၤ, ခါခါအံၤလၢယိၤကီၢ်န့ၣ် 8 နၣ်ရံၣ် 46 ပနံး, အခီပညီန့ၣ် ဖဲ 8 နၣ်ရံၣ်အမနုၤ 10 ဘျဲၣ်ဘျဲၣ်နီၤ 20 ကပိာ်ကပၤန့ၣ်ဒီး အဝဲ post လီၤဝဲဒၣ်တၢ်တခါနီၤ, တနံၤညါအံၤန့ၣ် လါထီၣ် 25 နွံ 2022 ကွဲးလီၤဝဲဒၣ်လၢယိၤကျိာ်တဲဝဲဒၣ် ข่าวเศร้ามากเช้านี้ เมื่อหนังสือพิมพ์ของทหารประกาศว่าได้มีการประหารชีวิตนักต่อสู้เพื่อประชาธิปไตยสี่คน รวมถึงโกจิมมี่ และโกเพียวเซียดอ ซึ่งเป็นสำเร็จโทษประหารชีวิตครั้งแรกในรอบหลายสิบปี နီၤ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲန့ၣ်လီၤ. ဝံၤဘျီန့ၣ်ဒီး ကွဲးလီၤက့ၤဝဲဒၣ်လၢကီၤလၤဝါကျိာ် RIP to all နီၤ to all the fallen heroes အဝဲကွဲးလီၤဝဲဒၣ်တၢ်ဂ့ၢ်န့ၣ် တဲဝဲဒၣ်ပယီၤအတၢ်ကစီၣ်နီၤ, လီၤဆီဒၣ်တၢ်ပယီၤသုး, ပယီၤသုးအတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤတဂီၤညါအံၤ နီၤ, တဲဝဲဒၣ်လၢ အဝဲစံၣ်ညီၣ်သံကွံာ်ဝဲဒၣ်ပှၤလၢဟူးဂဲၤ ဘၣ်ထွဲဘၣ်ဃးလိာ်သးဒီးကီၢ်ပယီၤပူၤ ပှၤမံၤဟူလွံၢ်ဂၤ နီၤ, လၢပှၤလွံၢ်ဂၤအကျါအံၤန့ၣ် ပၣ်ဃုာ်ဝဲဒၣ်ဒီးကိးကၠံမံၤ ဝံၤဘျီန့ၣ်ဒီးကိးဖျိစံယၤဒီ နီၤ, တၢ်ခံဂၤမ့ၢ်ပှၤလၢအမံၤဟူဒိၣ်တစဲးဖိ နီၤ, ဘၣ်တၢ်စံၣ်ညီၣ်သံကွံာ်အီၤလံန့ၣ်လီၤ. အခီပညီဘၣ်တၢ်မၤသံကွံာ်အီၤလံန့ၣ်လီၤ. ဒီးအဝဲကွဲးက့ၤဝဲဒၣ်လၢအကတၢၢ်တဲဝဲဒၣ်အဝဲအံၤ မ့ၢ်တၢ်မၤသံဝဲဒၣ် ပှၤလၢအမၤတၢ်ကမၣ်န့ၣ် လၢအနံၣ်တဘျုးဆံအတီၢ်ပူၤ နီၤ, အခီပညီလၢအနံၣ်တဘျုးဆံအတီၢ်ပူၤန့ၣ် ကီၢ်ပယီၤန့ၣ် တအိၣ်ဒီးတၢ်စံၣ်ညီၣ်သံမၤသံပှၤလၢအမၤတၢ်ကမၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်ဖဲတဂီၤညါအံၤန့ၣ် တဲဝဲဒၣ်လၢကိးကၠံမံၤ ဒီးကိးဖျိစံယၤဒီန့ၣ် ဘၣ်တၢ်မၤသံကွံာ်အီၤလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢဘၣ်တၢ် post လီၤဝဲဒၣ်လၢ Nati in Myanmar အ page အပူၤန့ၣ်လီၤ. ဒီးယဒုးသ့ၣ်ညါက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.